ကဲတနံၤညါပကအီၣ်ဝဲဒၣ် ယဲ ကိးကံသၣ်ကၠီၣ်ဘျီ အကိးဝဲမံၤလဲၣ်. ต้มตำทอด ต้มตำ ပှၤကၠီၣ်ဝဲမး ပှၤကၠီၣ်ဝဲမး မၤက့ၤ ต้มตำ မး ต้มตำ နီၤ. ကိးကံသၣ်ပှၤကၠီၣ်ဝဲမၤဝဲဒီး ဒ်သိး ต้มตำ န့ၣ်ဧါ. အီၣ်ဒီးကွၢ်ကွၢ်, တၢ်မုၢ်ဟဲအီၣ်ဒီး အယဲၢ် နဒိၣ်န့ၣ် ထံဒိၣ်န့ၣ်ဟဲကီးနီၤ, ဖံးအါလီၤ အကတၢ်လီၤ. လၢဘူးတံၢ် ဘူးတံၢ်ကၠီၣ်ထံ ဘူးတံၢ် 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 ဘူးတံၢ်ကၠီၣ် ဘူးတံၢ်ကၠီၣ် အထံ ကဲကဲအီၣ်မုၢ် လၢလၢ ဝဲဘဲဒၣ် အဆၢခါန့ၣ် ဆၢမုၢ်နီၢ်နီၢ်, အဟီဒိၣ်လၢမုၢ်နီၢ်. ကိးကံတၢ်ကၠီၣ်, ကိးကံတၢ်ကၠီၣ်. တဘျီဃီခဲအံၤ နဟဲလၢ ဟဲထီၣ် ဟဲထီၣ်, ဟဲထီၣ်, တၢ်အီၣ်ဒုး အဘဲလံလီၤ, ဘိကံတၢ်ကၠီၣ်, ကံတၢ်ကၠီၣ်, ဝါ, လၢထံ, ပှၤဒါအီၣ်ဝဲလဲၤလိာ်, အဘဲ, အဝဲမး, ကဲကဲဒီမုၢ်ပှၤသ့ၣ်ဧၢ, ထးခိၣ်ဒုးကဘၣ်ဘဲလီၤဝဲဒုး, တၢ်အီၣ်ဒုးဘဲလံလိၣ်လၢထးခိၣ်ကဘၣ်ဘဲလီၤ. ဘူးတံၢ်ကၠီၣ်, ဘူးတံၢ်ကၠီၣ်လီၤ, ဘူးတံၢ်ကၠီၣ်, ဘူးတံၢ်ကၠီၣ်, လၢန့ၣ်ဂၤန့ၣ် အပျံၤ camera. ယဟဲန့ၣ်မံခံနၤလံ, ပှၤတၢ်ဒီပလံၤလွံၢ်ဂၤန့ၣ်ပှၤန့ၣ်, ကဲဒၣ်လီၤတၢ်တချုးနီတဂၤဒီး, အီၣ်အါနီၤ, နီၢ်ဘဲဧါ, မုၢ်နီၢ်ဘဲဧါမုၢ်, အမ့ၢ်ဟီၣ်န့ၣ် မၤဘျါတၢ်ခါတစဲးဖိ, ခါန့ၣ်အဟီတစဲး, အီၣ်ဘူးတံၢ်ကၠီၣ်ယၤ, အီၣ်ဘူးတံၢ်ကၠီၣ်လၢယဲ တကဘျီန့ၣ် အတၢ်ဘၣ်ကမံၤလီၤ, ဒုးကၠီတဘ့ၣ်တဘ့ၣ်လဲၢ်ရၣ်မး, အဘူးတံၢ်ကၠီၣ် အီၣ်, အီၣ်, ဘူးတံၢ်ကၠီၣ်, ကွဲးကံတၢ်ကၠီၣ်, တခါန့ၣ် ဘူးတံၢ်ကၠီၣ်, တမ့ၢ်နီတကီၢ်သ့ၣ်ဧၢ, အီၣ်မ့ၢ်ဘဲဒုးနီၤ, ဘူးတံၢ်ဘူး အဝဲထံလူၢ်တၢ်မ့ၢ်အိၣ်န့ၣ် နကၠီၣ်အီၤဒီး နမၤထံယဲန့ၣ် ဆ့ၣ်နီၤအီၣ်တကိးဒုး ပှၤဘဲကိးမီၢ်နီၤ, အဝဲကွဲးကံတၢ်နာ်က့နီၤ, တၢ်တခါအံၤဒီး အဝဲပှၤမၤဝဲဒၣ်လၢ အဝဲ မၤဝဲဒၣ်လၢ ဒ်သိးစိးတၢ်တၢ်ဖိတၢ်လံၤထံဧါ, အီၣ်ဘၣ် လီၤတံၢ်က့ၤဒီး ဒီမုၢ်ကီၢ်သ့ၣ် ယအီၣ် ယဟၢဖၢကးလံ တကပၤပတုာ်တၢ်ဂီၤမူဖဲလီၤ, ကဲတၢ်ဘျုး bye bye.